နၤလၢအဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ်ကိးဒံကိးဂၤ, တနၤညါယကဟဲပာ်ဖျါထီၣ်ပှၤလၢ အဆှၢဃီၤတၢ်မၤစၢၤသ့ၣ်တဖၣ်အမံၤအိၣ်ဝဲဒၣ်ခံဂၤနီၤ. ပှၤတိခိၣ်တဂၤန့ၣ် ကိးလီၤဝဲဒၣ်အမံၤလၢဖုမီလ့ခိၣ်နီၤ, ဆှၢဃီၤဝဲဒၣ်စ့ဒီးအဖိအလံၤသ့ၣ်တဖၣ်. တၢ်လၢဖုမီလ့ခိၣ်န့ၣ် အိၣ်ဝဲဒၣ်လၢ BC နီၤ, British Columbia ကီၢ် Canada. အဝဲဆှၢဃီၤစ့န့ၣ် နီၢ်ကီၢ်န့ၣ် လၢလါထီၣ် 5 သီလံနီၤ, ဆှၢဃီၤဝဲဒၣ်န့ၣ်ဒီး တၢ်တံာ်တာ်ဘျးကဲးကဲထီၣ်ဝဲဒၣ်စ့သ့ၣ်တဖၣ်န့ၣ်ဒီး လဲၤထုးထီၣ်တန့ၢ်ဘၣ်နီၤ. အဝဲဒၣ်လၢ bank လၢယိၤကီၢ်န့ၣ် တဲဝဲဒၣ်လၢပှၤမံၤန့ၣ်ကမၣ်နီၤ, ဘၣ်လဲၤဘှီဘၣ်က့ၤ စးကဒါက့ၤလၢ Canada လၢအအိၣ်တပၤဃီန့ၣ်ဒီး ပှၤတဲအဘၣ်နီၤ, ပှၤတဲအဘၣ်လီၤ လဲၤသံကွၢ်ဝံၤလံ. ဒီးလၢ receipt ပူၤဒီး ယကွၢ်ဒီးအဘၣ်စ့ၢ်ကီးနၤ, ဘၣ်ဆၣ်နာ်က့လၢယပာ်ဝဲဒၣ်တဲဝဲဒၣ်တဘၣ်ဘၣ်နီၤ, လၢခံကတၢၢ်ကတၢၢ်န့ၣ်ဒီး လဲၤထုးထီၣ်တန့ၢ်ဘၣ်ဘျီန့ၣ်ဒီး ဘၣ်လဲၤလဲကဒါက့ၤပှၤမံၤလၢအဂၤတဖျၢၣ်နီၤ. တုၤမ့ၢ်လၢလဲၤလဲကဒါက့ၤပှၤမံၤလၢအဂၤတဖျၢၣ်ဘျီန့ၣ်ဒီး ပှၤမံၤကစၢ်တချုးကဒီးနီၤ, ဘၣ်အိၣ်ခိးက့ၤဝဲဒၣ်လၢတနံၤညါအံၤနီၤ, လဲၤထုးထီၣ်စ့ဝံၤလံ, တၢ်ကီတၢ်ခဲတအိၣ်ဘၣ်နီၤ. ဆှၢဃီၤဝဲဒၣ်စ့န့ၣ် 129,093 ဘးနီၤ. စ့ 129,093 ဘးအံၤန့ၣ် အဝဲဒၣ်ဖုမီလ့ခိၣ်န့ၣ် မၢလီၤဃာ်ယၤ တဲဝဲဒၣ်လၢ မၢမၤစၢၤဝဲဒၣ်သုးက့ယဲၢ်နီၤ, သုးဖိလၢတၢ်မဲာ်ညါသ့ၣ်တဖၣ်န့ၣ်နီၤ, အတၢ်အီၣ်တၢ်အီပှ့ၤ 1 လးတီတီ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲဒၣ် 29,093 ဘးန့ၣ်နီၤ, ဟ့ၣ်လီၤဝဲဒၣ်ယၤနီၤ, ဒီးပှၤစ့ကစၢ်နီၤ လၢဘၣ်လဲၤထုးထီၣ်စ့တဂၤန့ၣ်အဂီၢ်နီၤ, 29,093 ဘးန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်ဖုမီလ့ခိၣ် ဒီးအဖိအလံၤသ့ၣ်တဖၣ် အိၣ်ဝဲဒၣ်လၢ British Columbia ကီၢ် Canada နီၤ, အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. တၢ်ကီတၢ်ခဲမ့ၢ်ကဲထီၣ်ဘၣ်ဆၣ်သနာ်က့နီၤ, လဲၤထုးထီၣ်န့ၢ်ဂ့ၤဂ့ၤဘၣ်ဘၣ်န့ၣ်လီၤ. ကဲလၢအကတၢၢ်တဂၤနီၤ, အကတၢၢ်တဂၤအံၤန့ၣ် အဝဲဒၣ်ဆှၢဃီၤစ့န့ၣ် လၢလါထီၣ် 9 သီလံစ့ၢ်ကီးနီၤ. လါထီၣ် 9 သီန့ၣ်ဒီး အဝဲဆှၢဃီၤဝဲဒၣ်စ့လၢယ bank account ပူၤန့ၣ် 210,000, စ့ 210,000 အံၤန့ၣ် ပှၤလၢအမၤစၢၤတၢ်န့ၣ် ပကိးဒၣ်အမံၤလၢကၠီထိမိၢ်နီၤ. ကၠီထိမိၢ်တဂၤအံၤန့ၣ် အဝဲဆှၢဃီၤတၢ်မၤစၢၤလၢအပူၤကွံာ်န့ၣ် ခံဘျီသၢဘျီလံနီၤ. တဘျီညါအံၤ အဝဲပၢၢ်ထီၣ်ကဒီးလံနီၤ. ကၠီထိမိၢ်န့ၣ်ဒီး အဝဲဒၣ်ဆှၢဃီၤဝဲဒၣ်စ့တၢ်မၤဘူၣ်တခါအံၤ ဒီးအပှၤဟံၣ်ဖိဃီဖိနီၤ, အဝဲအိၣ်လၢ Amarillo, Texas ကီၢ်အမဲရကၤန့ၣ်လီၤ. အစ့ 210,000 အံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤ, တိခိၣ်တခါန့ၣ် တဲဝဲ မၢမၤစၢၤဝဲဒၣ် KTG လၢကပှ့ၤဝဲတၢ်သူၣ်ထီၣ်နီၤ တဖျၢၣ်န့ၣ် 100,000 နီၤ, ဒီးစ့ 100,000 လၢ KTG တၢ်သူၣ်ထီၣ်အဂီၢ်အံၤန့ၣ် ယလွဲနုာ်လၢ KTG ကရၢခိၣ်အ bank account ပူၤဝံၤလံန့ၣ်လီၤ. ဒီးယတဲကျၢၤစ့ၢ်ကီး ပှၤစ့ကစၢ်ဝံၤလံစ့ၢ်ကီးနီၤ. အဝဲအံၤန့ၣ် တိခိၣ်တခါဆူမဲာ်ညါတခါန့ၣ် အဝဲဒၣ်မၤစၢၤဝဲဒၣ်သုးက့တၢနီၤ, သုးက့တၢ သိၣ်ဒူလၢတၢ်မဲာ်ညါသ့ၣ်တဖၣ်န့ၣ် အတၢ်အီၣ်ပှ့ၤ 100,000 စ့ၢ်ကီးနီၤ, 100,000 စ့ၢ်ကီး ခီပညီန့ၣ်ဒီး ကဲဝဲဒၣ် 200,000 လံ. ဝံၤဘျီန့ၣ် အစ့န့ၣ် အိၣ်တ့ၢ်က့ၤဝဲဒၣ် 10,000 န့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကၠီထိမိၢ် ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Amarillo, Texas ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်ပှၤခံဂၤနီၤ လၢအဝဲဒၣ်ဆှၢဃီၤဝဲဒၣ်တၢ်မၤစၢၤ ဒီးယပာ်ဖျါထီၣ်န့ၢ်အီၤန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.